ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤညါအံၤန့ၣ် ယကပာ်ဖျါန့ၢ်သုဘၣ်ဃးသိၣ်မှံၤသၢဖုမ့ၢ်နီၤ, ထုးထီၣ်ရၤလီၤဝဲဒၣ်တၢ်ကစီၣ်နီၤ လၢလါနိၣ်ဝ့ဘၢၣ် 27 သီမ့ၢ်နီၤ, တလါတၢ်အိၣ်မုၢ်ပှဲၤန့ၣ် အဝဲသ့ၣ်ကမၤဆူၣ်ထီၣ်ဝဲဒၣ်တၢ်ဒုးလၢကီၢ်ပယီၤဒီတဘ့ၣ်မ့ၢ်နီၤ. အဃိန့ၣ်န့ၣ် တၢ်ကစီၣ်တခါအံၤအီၤဒုးန့ၣ် တၢ်ကွဲးအီၤလၢခံသံတၢ်ကစီၣ်နီၤ, အဝဲသ့ၣ်ကွဲးဝဲဒၣ်ဖဲ မဟါကၢၤ သနာ်က့အီၤဒုးန့ၣ် ခီဖျိလၢတၢ်အိၣ်သးတခါဖီခိၣ်နီၤ ကထုးဖးဖျါန့ၢ်သုလၢတနံၤညါအံၤန့ၣ်လီၤ. တၢ်ကစီၣ်လၢခံသံကွဲးဝဲဒၣ်န့ၣ်မ့ၢ်ဝဲဒၣ် ကလံၤစိးသိၣ်မှံၤသၢဖု ဘိးဘၣ်ရၤလီၤဝဲဒၣ်လၢမ့ၢ်တုၤဃီၤလါနိၣ်ဝ့ဘၢၣ် 27 သီအနံၤန့ၣ် ကဆီတလဲ ဒီးသုးထီၣ်ထီၣ်ဝဲဒၣ် 1027 စစ်ဆင်ရေးဆူ ထံကီၢ်ဒီတဘ့ၣ် စစ်ဆင်ရေးအပတီၢ်အဃိ သုးကီၣ်ကးတကပၤ မၤအါထီၣ်ဝဲဒၣ် ဘံၣ်ဘၢသုးအဂံၢ်အဘါ လၢဝ့ၢ်တကူၣ်, နေပြည်တော်, မန္တလေး, ပြင်ဦးလွင် ဒီး ဆူထံကီၢ်ဒီဘ့ၣ်အပတီၢ်အဂ့ၢ်န့ၣ်လီၤ. လါနိၣ်ဝ့ဘၢၣ် 27 သီ ခံသံတၢ်ကစီၣ် ကလံၤစိးသိၣ်မှံၤသၢဖု ဘိးဘၣ်ရၤလီၤဝဲဒၣ်လၢ မ့ၢ်တုၤဃီၤလါနိၣ်ဝ့ဘၢၣ် 27 သီအနံၤန့ၣ် ကဆီတလဲဒီးသုးထီၣ်ထီဝဲဒၣ် 1027 စစ်ဆင်ရေးဆူ ထံကီၢ်ဒီတဘ့ၣ် စစ်ဆင်ရေးအပတီၢ်ဝံၤအလီၢ်ခံ သုးကီၣ်ကးတကပၤ မၤအါထီၣ်ဝဲဒၣ် ဘံၣ်ဘၢသုးအဂံၢ်အဘါလၢဝ့ၢ်တကူၣ်, နေပြည်တော်, မန္တလေး, ပြင်ဦးလွင် ဒီး ဆူထံကီၢ်ဒီတဘ့ၣ်အပတီၢ်အဂ့ၢ် ပသ့ၣ်ညါဘၣ်လၢသုးကီၣ်ကးအတၢ်ကစီၣ်သန့လၢအအိၣ်လၢဝ့ၢ်တကူၣ်ဒီး နေပြည်တော် တဖၣ်အအိၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 27 သီအနံၤန့ၣ် 1027 စစ်ဆင်ရေး ကပှဲၤထီၣ်ဝဲဒၣ်တလါတီတီဒီး တၢ်ကသုးထီၣ်ထီ စစ်ဆင်ရေးအံၤ ဆူထံကီၢ်ဒီတဘ့ၣ် စစ်ဆင်ရေးအပတီၢ်အဂ့ၢ် ကလံၤစိးသိၣ်မှံၤသၢဖု ဘိးဘၣ်ရၤလီၤဝဲဝံၤအလီၢ်ခံ သုးကီၣ်ကးတကပၤ ဟ့ၣ်လီၤဝဲဒၣ်တၢ်ကလုၢ်ဆူ သုးရ့ၣ်သုးဒ့ဝဲၤကျိၤတဖၣ်လၢ ကမၤအါထီၣ်ဝဲဒၣ် ဘံၣ်ဘၢသုးအဂံၢ်အဘါအဂ့ၢ် ပသ့ၣ်ညါဘၣ်န့ၣ်လီၤ. သုးကီၣ်ကးတကပၤ မၤအါထီၣ်ဝဲဒၣ်ဘံၣ်ဘၢသုးအနီၣ်ဂံၢ်ခံစးလၢ နေပြည်တော် ဝ့ၢ်စ့ၢ်ကီးန့ၣ်လီၤ. တကတီၢ်ဃီဟ့ၣ်လီၤဝဲဒၣ် တၢ်ကလုၢ်ဆူကီၢ်စဲၣ်ဒီးကီၢ်ခီ သုးရ့ၣ်သုးဒ့ဝဲၤကျိၤလၢအဘၣ်ထွဲတဖၣ်ဒ်သိး ကမၤအါထီၣ်ဝဲဒၣ် ဘံၣ်ဘၢသုးအဂံၢ်အဘါဒီး ကအိၣ်ဒီးတၢ်ပလီၢ်သူၣ်ပလီၢ်သးအဂ့ၢ် ဒီးဆီလီၤဝဲဒၣ်တၢ်ကပလီၢ်အသးလၢ လောက်ကိုင်, ရခိုင်, စစ်ကိုင်း, ကရင်နီ ဒီး ချင်း အတၢ်ဟူးတၢ်ဂဲၤတဖၣ်အဂ့ၢ် သုးဂ့ၢ်ဝီတၢ်ကစီၣ်သန့လၢ နေပြည်တော် တကပၤစံးဝဲဒၣ်န့ၣ်လီၤ. လၢဝ့ၢ်တကူၣ် သုးဂ့ၢ်ဝီတၢ်ကစီၣ်သန့တကပၤစ့ၢ်ကီးစံးဝဲဒၣ်လၢ တၢ်မၤအါထီၣ်ဝဲဒၣ်သိလ့ၣ်ထးတဖၣ် ကျိလၢတၢ်ခးလီၤတဲာ် drone တဖၣ်ဒီး သုးအဂံၢ်အဘါတဖၣ်လၢဝ့ၢ်တကူၣ် ဘျီၣ်ဒိၣ်လိၣ်တီၤအကရၢၢ်ပူၤစ့ၢ်ကီးန့ၣ်လီၤ. တဟါအံၤလၢဘျီၣ်ဒိၣ်ထးကရၢၢ်အပူၤန့ၣ် တၢ်ထီအါထီၣ်ဝဲဒၣ် jammer တဖၣ် တၢ်စုကဝဲၤလၢကခးလီၤတဲာ် drone တဖၣ်ဒီး တၢ်မၤအါထီၣ်စ့ၢ်ကီးဝဲဒၣ်သိလ့ၣ်ထးတဖၣ် ကဟးဒုးသုးတဖၣ်ဒီး သုးအနီၣ်ဂံၢ်နီၣ်ဒွးတဖၣ်အဂ့ၢ် သုးတၢ်ကစီၣ်သန့လၢအအိၣ်လၢဝ့ၢ်တကူၣ်တကပၤစံးဝဲဒၣ်န့ၣ်လီၤ. လၢဝ့ၢ်တကူၣ် မင်္ဂလာဒုံညို့ကီၢ်ဆၣ်တကပၤစ့ၢ်ကီး ပသ့ၣ်ညါဘၣ်လၢသုးကီၣ်ကး လဲၤဆီလီၤအါထီၣ်ဝဲဒၣ်အသုးတဖၣ်ဒီး လဲၤဆှၢထီၣ်ဝဲဒၣ်ပျံၤထး ထးစှူၣ်တဖၣ်လၢ ပၢပြးအရူအတ့တဖၣ် တၢ်မၤပံၤမ့ၣ်အူအလီၢ်တဖၣ် ဒီးလၢပၢၤကီၢ်သုးစခါအိၣ်တၢ်လီၢ်တဖၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. ပြင်ဦးလွင်လၢသုးကီၣ်ကးအသုးဒီး အဖၠၣ်ဆိကမိၣ်သုးအိၣ်တၢ်လီၢ်တဖၣ်စ့ၢ်ကီး မၤအါထီၣ်ဝဲဒၣ်တၢ်သမံသမိးလၢတၢ်နုာ်လီၤဟးထီၣ်တကပၤဝံၤ ဟးစှၤဝဲဒၣ်တၢ်ဒီး သုးအသိလ့ၣ်တဖၣ်ဖဲ ပြင်ဦးလွင် သုးအဖၠၣ်ဆိကမိၣ် အခိၣ်အဃၢၤတဖၣ် အိၣ်ဝဲအဂ့ၢ် ပသ့ၣ်ညါဘၣ်န့ၣ်လီၤ. တနံၤအံၤလၢ ပြင်ဦးလွင်ဝ့ၢ်ပူၤန့ၣ် တၢ်သမံသမိးအိၣ်ဖးအါညါန့ၣ်လီၤ. သုးကီၣ်ကးအသုးတဖၣ် အိၣ်ဆီလီၤအသးလၢ လီၢ်ခၢၣ်သးပှၤမၤတၢ်ဖိအဖၠၣ်ဆိကမိၣ် အခိၣ်အဃၢၤဝးဝးန့ၣ်လီၤ. လၢသုးအဂံၢ်အဘါအိၣ်ဒီဒူၣ်ဒီထၢန့ၣ်လီၤ. သိလ့ၣ်ဒီး စဲးကဲးလၢဟဲက့ၤထီၣ်ဆူ အူဆီသဝီတကပၤတဖၣ် တၢ်သမံသမိးအီၤကိးခိၣ်ဒဲးဒီး တၢ်သံကွၢ်ဝဲဒၣ် ပှၤတဂၤဘၣ်တဂၤစုာ်စုာ်လၢ သုအိၣ်ဟဲဖဲလဲၣ်စ့ၢ်ကီးန့ၣ်လီၤ. ပှၤလီၢ်ကဝီၤဖိတဂၤစံးဝဲဒၣ်လၢ အခဲအံၤလၢ ပြင်ဦးလွင်ဝ့ၢ်ပူၤန့ၣ် တၢ်မၤအါထီၣ်ဝဲဒၣ် တၢ်ဘံၣ်တၢ်ဘၢတဖၣ်ဒီး တၢ်ဟးစှၤဝ့ၤဝီၤဝဲတၢ်ဒီးသုးအသိလ့ၣ်တဖၣ်န့ၣ်လီၤ. ကလံၤစိးသိၣ်မှံၤသၢဒူၣ်အံၤ စးထီၣ်ဟူးဂဲၤဝဲဒၣ် 1027 စစ်ဆင်ရေး ဖဲလါအီးကထိဘၢၣ် 27 သီဝံၤ လၢတလါအတီၢ်ပူၤန့ၣ် မၤန့ၢ်က့ၤဝဲဒၣ်သုးကီၣ်ကးအသုးကလၢၤ အဖျၢၣ် 200 ဃၣ်ဃၣ်ဝံၤ ထီၣ်ဒုးမၤန့ၢ်က့ၤဒီးပၢၢ်ဘၣ်က့ၤဝဲဒၣ် ဝ့ၢ်ခဲလၢာ်တစးန့ၢ်ဘၣ်အဖျၢၣ် 10 အဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တနံၤညါဒုးတၢ်ကစီၣ်ဒုးကမ့ၢ်ဒၣ်အပူၤန့ၣ်လီၤ. ခမရ 567, ခမရ 568 သုးရ့ၣ်လၢအအိၣ်လၢ သ့နံၤကီၢ်ဆၣ်ဒီး က့စၣ်ကၠီၤသုးခိၣ်ကီၢ်ဆၢတရံးလၢအအိၣ်လၢ မုၢ်စဲးကီၢ်ဆၣ်တဖၣ် ဘၣ်တၢ်မၤန့ၢ်က့ၤအီၤလၢ MNDAA သုးမုၢ်ဒိၣ်ဝံၤ သုးကီၣ်ကးအသုးကလၢၤလၢ ဘၣ်တၢ်မၤန့ၢ်က့ၤအီၤခဲလၢာ်အိၣ်ဝဲဒၣ် 172 ဖျၢၣ်အဂ့ၢ်န့ၣ်လီၤ. ဒီးအဂၤတယုၢ်န့ၣ်မ့ၢ်ဝဲဒၣ် လၢတၢ်လဲၤထီၣ်ဒုးန့ၢ်က့ၤဝဲလွဲၢ်ကီၢ်ဝ့ၢ်တၢ်ဒုးအပူၤန့ၣ် သုးကီၣ်ကးအသုးအသီ 15 ဂၤ ပာ်လီၤတၢ်စုကဝဲၤဒီး ဟဲက့ၤဟ့ၣ်လီၤအသးအဂ့ၢ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်တၢတယုၢ် လၢတၢ်ကွဲးအီၤန့ၣ်မ့ၢ်ဝဲဒၣ် ခမရ 567, ခမရ 568 သုးရ့ၣ်လၢအအိၣ်လၢ သ့နံၤကီၢ်ဆၣ်ဒီး က့စၣ်ကၠီၤသုးခိၣ်ကီၢ်ဆၢတရံးလၢအအိၣ်လၢ မုၢ်စဲးကီၢ်ဆၣ်တဖၣ် ဘၣ်တၢ်မၤန့ၢ်က့ၤအီၤလၢ MNDAA သုးမုၢ်ဒိၣ်ဝံၤ သုးကီၣ်ကးအသုးကလၢၤလၢဘၣ်တၢ်မၤန့ၢ်က့ၤအီၤခဲလၢာ်အိၣ်ဝဲဒၣ် 172 ဖျၢၣ်အဂ့ၢ်န့ၣ်လီၤ. လါနိၣ်ဝ့ဘၢၣ် 26 သီ 2023 ခမရ 567, 568 သုးရ့ၣ်လၢအအိၣ်လၢယိၤဒိၣ်ကီၢ်စဲၣ်ကလံၤစိး သ့နံၤကီၢ်ဆၣ်ဒီး က့စၣ်ကၠီၤသုးခိၣ်ကီၢ်ဆၢတရံး လၢအအိၣ်လၢမုၢ်စဲးကီၢ်ဆၣ်တဖၣ် ဘၣ်တၢ်မၤန့ၢ်က့ၤအီၤလၢ MNDAA သုးမုၢ်ဒိၣ်ဝံၤ သုးကီၣ်ကးအသုးကလၢၤလၢ ဘၣ်တၢ်မၤန့ၢ်က့ၤအီၤခဲလၢာ်အိၣ်ဝဲဒၣ် 170 ကံဖျၢၣ်အဂ့ၢ် MNDAA တကပၤ ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 25 သီ ဂီၤခီ အနၣ်ရံၣ် 10 အဆၢကတီၢ်န့ၣ် MNDAA သုးမုၢ်ဒိၣ် လဲၤထီၣ်မၤန့ၢ်က့ၤဝဲသုးကီၣ်ကး အသုးခိးကီၢ်ဆၢအတြဲၤလၢအအိၣ်ဖဲ မူစဲးကီၢ်ဆၣ်ပူၤအဂ့ၢ်, လၢတၢ်န့ၣ်အဃိ တၢ်ကူၣ်လဲၤမၤကၤအတြဲၤလၢအအိၣ်ဖဲတရူးကီၢ်ဒီး ကီၢ်ပယီၤကီၢ်ဆၢလၢ MNDAA သုးမုၢ်ဒိၣ်မၤန့ၢ်က့ၤဝဲတဖၣ်န့ၣ် မ့ၢ်ဝဲ ချင်းရွှေဟော်ကီၢ်ဆၢတၢ်ကူၣ်လဲၤမၤကၤအတြဲၤ, မူကူကီၢ်ဆၢတၢ်ကူၣ်လဲၤမၤကၤအတြဲၤ, ပၣ်စဲးကၠူၣ်ကိၤကီၢ်ဆၢတၢ်ကူၣ်လဲၤမၤကၤအတြဲၤဒီး အခဲအံၤ ကၠ့စၣ်ကၠီၣ်ကီၢ်ဆၢတၢ်ကူၣ်လဲၤမၤကၤအတြဲၤတဖၣ်အဂ့ၢ် ပသ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ ဖဲလါနိၣ်ဝ့ဘၢၣ် 24 သီ ဟါခီ လီၤ 5 နၣ်ရံၣ်တခီအဆၢကတီၢ်န့ၣ် MNDAA သုးလဲၤထီၣ်မၤန့ၢ်က့ၤဝဲ သုးကီၣ်ကးအသုးရ့ၣ် ခမရ 567 ဒီး 568 အသုးရ့ၣ်တဖၣ်အဂ့ၢ်ဒီး သုးရ့ၣ်ခံဘ့ၣ်အံၤန့ၣ် ဘၣ်တၢ်စးထီၣ်လဲၤထီၣ်ခးအီၤဖဲလါနိၣ်ဝ့ဘၢၣ် 19 သီအနံၤ ယံာ်ဝဲ 6 သီဝံၤအလီၢ်ခံမး တၢ်မၤန့ၢ်က့ၤအီၤအဂ့ၢ်, ဒီးလၢတၢ်ဒုးတကတီၢ်အံၤအပူၤန့ၣ် သုးကီၣ်ကးတကပၤအသုးသံတစးန့ၢ်ဘၣ် 19 ဂၤ, ဘၣ်တၢ်ဖီၣ်န့ၢ်မူဒံးအီၤ 31 ဂၤ, တၢ်မၤန့ၢ်ဝဲသုးကီၣ်ကးအသိၣ်လ့ၣ် ထးတစိ 155 MM, ဟီၣ်ဝံၤစးခံခိၣ်ဒီး ကျိဖးဒိၣ်အဂၤတဖၣ်တၢ်စုကဝဲၤဒီး ကျိချံပှၤသၣ်အဂုၤအဂၤတဖၣ်အဂ့ၢ် တၢ်သ့ၣ်ညါဘၣ်အီၤန့ၣ်လီၤ. ဖဲလါနိၣ်ဝ့ဘၢၣ် 24 သီ ဟါခီလီၤ 5 နၣ်ရံၣ် 15 မံးနံးအဆၢကတီၢ်န့ၣ် အဝဲသ့ၣ်လဲၤထီၣ်မၤန့ၢ်စ့ၢ်ကီးဝဲသုးကီၣ်ကးအသုးကလၢၤလၢအအိၣ်ဖဲ သီပေါဒီးကၠီၣ်မဲအဘၢၣ်စၢၤခံဖျၢၣ်အဂ့ၢ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိး MNDAA အသုးလဲၤထီၣ်မၤစဲမၤလဲက့ၤဝဲသုးကီၣ်ကးအသုးလၢ အိၣ်တ့ၢ်စးဂၤဖဲ ကိးကၣ်ရ့ၣ်ဝၤဟီၣ်ကဝီၤ မ့ၢ်ဆါဝ့ၢ်ကရူၢ်တဖၣ်အဆၢကတီၢ် သုးကီၣ်ကးအပၢၤကီၢ် သုးသံဝဲဒၣ်ခွံဂၤဒီး အဝဲသ့ၣ်မၤန့ၢ်ဝဲတၢ်ပီးတၢ်လီလၢအဘၣ်ထွဲဒီး သုးဂ့ၢ်ဝီတဖၣ်အဂ့ၢ် ပသ့ၣ်ညါဘၣ်ဝဲဒၣ်န့ၣ်လီၤ. လၢတၢ်လဲၤထီၣ်ဒုးန့ၢ်က့ၤဝဲလွဲၢ်ကီၢ်ဝ့ၢ်တၢ်ဒုးအပူၤန့ၣ် သုးကီၣ်ကးအသုးအသီ 15 ဂၤ ပာ်လီၤဝဲတၢ်စုကဝဲၤဒီး ဟဲက့ၤဟ့ၣ်လီၤအသးအဂ့ၢ်န့ၣ်လီၤ. လၢတၢ်လဲၤထီၣ်ဒုးန့ၢ်က့ၤဝဲဒၣ်ကရ့ၣ်နံၤကီၢ်စဲၣ်လွဲၢ်ကီၢ်ဝ့ၢ်တၢ်ဒုးအပူၤန့ၣ် သုးကီၣ်ကးအသုးအသီ 15 ဂၤ ပာ်လီၤတၢ်စုကဝဲၤဒီး ဟဲက့ၤဟ့ၣ်လီၤအသးအဂ့ၢ် KNDF ထုးထီၣ်ပာ်ဖျါဝဲဒၣ်တၢ်ကစီၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 25 သီနံၤန့ၣ် 11 11 ဒုးယၤအတၢ်ရဲၣ်တၢ်ကျဲၤလၢကရ့ၣ်နံၤ အသုးပာ်ဖှိၣ်တဖၣ်ဟူးဂဲၤဒီး လဲၤထီၣ်မၤန့ၢ်က့ၤ ဝံၤလွဲၢ်ကီၢ်တၢ်ဒုးအပူၤန့ၣ် သုးကီၣ်ကးအသုး 15 ဂၤ ပာ်လီၤက့ၤ တၢ်စုကဝဲၤတဖၣ်ဒီး ဟဲက့ၤဟ့ၣ်လီၤက့ၤအသးအဂ့ၢ်ဒီး သုးကီၣ်ကးအသုးမုၢ်သံၣ်ဘိလၢအအိၣ်တ့ၢ်ဒံးလၢ လွဲၢ်ကီၢ်ဝ့ၢ်ပူၤတဖၣ်စ့ၢ်ကီး ဒ်သိးကဟဲက့ၤဟ့ၣ်လီၤက့ၤအသးဃုာ်ဒီးတၢ်စုကဝဲၤတဖၣ် လၢအဆိအချ့အဂ့ၢ် KNDF ဟ့ၣ်သဆၣ်ထီၣ်ဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 13 သီအနံၤ တၢ်လဲၤဟူးဂဲၤဝဲဒၣ်ဒုးယၤဂ့ၢ်ဝီဒီနံၤဝံၤ သုးကီၣ်ကးအသုးလၢ အလဲၤဆီလီၤအသးဖဲလွဲၢ်ကီၢ်ဝ့ၢ် ဆၣ်စိမိၤပူၤတဖၣ်ခဲလၢာ်ဃၣ်ဃၣ် သံကွံာ်ဝဲလၢကျါပၣ်ဃုာ်စ့ၢ်ကီးဒီး ခမရ 425 သုးရ့ၣ်ခိၣ်ဒီး သုးရ့ၣ်ခိၣ်ခံဝံၤ ခမရ 6 သုးရ့ၣ်စ့ၢ်ကီး လီၤကွံာ်ဝဲဒီတဝာ်ဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 14 သီအနံၤန့ၣ် ဒ်သိးတၢ်ကလဲၤထီၣ်မၤစဲမၤလဲက့ၤဝဲသုးရ့ၣ် 6 အပှၤသုးဖိလၢအအိၣ်တ့ၢ်ဒံးလၢလွဲၢ်ကီၢ်ဝ့ၢ် ဖၠၣ်စိမိၤကရၢၢ်ပူၤတဖၣ်အဂီၢ် ကရ့ၣ်နံၤတၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤထီၣ်ဟူးဂဲၤဝဲဒုးယၤဂ့ၢ်ဝီတဖၣ် စးထီၣ်လၢဂီၤခီအဆၢကတီၢ်ဒီး တုၤလီၤလၢဟါခီဆၢကတီၢ်ဝံၤ ကရ့ၣ်နံၤသုးတကပၤဟ့ၣ်ကဒါက့ၤ တၢ်ခွဲးတၢ်ယာ်ဆူသုးကီၣ်ကးအသုးလၢအိၣ်လီၤတဲာ်တဖၣ်ဒ်သိး ကပာ်လီၤက့ၤဝဲတၢ်စုကဝဲၤဒီး ဟဲက့ၤဟ့ၣ်လီၤက့ၤအသးအဃိ သုးကီၣ်ကးအသုး 32 ဂၤလၢ အဘၣ်တၢ်တီခိၣ်ရိၣ်မဲအီၤလၢ သုးဒ့ခိၣ်တဖၣ် ပာ်လီၤတၢ်စုကဝဲၤဝံၤ ဟဲက့ၤဟ့ၣ်လီၤက့ၤအသးအဂ့ၢ် ပသ့ၣ်ညါဘၣ်အီၤန့ၣ်လီၤ. တနံၤညါဒုးတၢ်ကစီၣ်ဒုးကမ့ၢ်ဒၣ်ပှဲၤအံၤလီၤ.